ဒီပုၢ်ဒီဝဲၢ် အဝဲဒၣ် နၤလၢအဂ့ၤကိးဂၤဒဲးမ့ၢ်နီၤ, အဝဲလၢလီၢ်ဘူးလီၢ်ယံၤ တံၤသကိးသ့ၣ်တဖၣ်ခဲလၢာ် လီၢ်ဘူးလီၢ်ယံၤမ့ၢ်နီၤ, ဒီးဟဲလီၤကဒီးလၢတၢ်ကစီၣ်လံမ့ၢ်နီၤ, ဒီပုၢ်ဒီဝဲၢ်တၢ်ကစီၣ်ခဲဒုးချုးခံနီၤသးဂ့ၤမး တဘျီတခီၣ်န့ၣ် တၢ်ကစီၣ်န့ၣ် အဝဲ လၢချုးခံနီၤသးဒ် အဲၣ်ဒိးတဲပၠးဝဲဒီပုၢ်ဒီဝဲၢ်မ့ၢ်နီၤ, ဒီးတၢ်ကစီၣ်တၢ်ဂ့ၢ်တဟါညါဒုးမ့ၢ်တၢ်တခါလီၤ. တခါသနာ်က့န့ၣ် အဝဲဒၣ်တၢ်ဂ့ၢ်အီၤဒုးန့ၣ် အဝဲဒၣ်ခဲလၢာ်ခဲဆ့န့ၣ် တၢ်ဂ့ၢ်ပိာ်ထွဲအသးဒုးဖးထီဘိညါမ့ၢ်နီၤ, ဒီးတၢ်ကစီၣ်တၢ်ဂ့ၢ်ခိၣ်တီဒုးန့ၣ် ကမ့ၢ်ဝဲဒၣ်တၢ်ဂ့ၢ်တခါဃီလၢအဝဲ ဒီပုၢ်ဒီဝဲၢ်ဒုး share န့ၢ်ယၤတဘျုးဂၤညါ, သနာ်က့ page ဝဲန့ၣ် အဝဲယ follow ဘၣ်အိၣ်မ့ၢ်နီၤ, ဒီးတၢ်ကစီၣ်ဝဲၤကျိၤ page ဖးဒိၣ်ဝဲန့ၣ် အဝဲ ဧရာဝတီ အတၢ်ကစီၣ်မ့ၢ်နီၤ, အိၣ်ခံခါ ဧရာဝတီ Times တခါ ဧရာဝတီ သံလွင် တခါမ့ၢ် တၢ်ကစီၣ်န့ၣ်အိၣ်ခံခါ, ဒီးတၢ်ကစီၣ်အဝဲတၢ်တခါအံၤန့ၣ် ဘၣ်တၢ်ကွဲးလီၤဝဲလၢ ဧရာဝတီ Times မ့ၢ်နီၤ, ဒီးတၢ်ကစီၣ်ဝဲအံၤန့ၣ် အလီၤပလိာ်ဃုာ်လိာ်သးဒ်သိးလၢမဟါတဟါယတဲပၠးဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, လၢတၢ်ကဲထီၣ်သးလၢ ဘၣ်ဃးလၢတၢ်ကထီၣ်ခးန့ၢ်က့ၤလဲၤခါတီၢ်အံၤန့ၣ် တၢ်ကစီၣ်အခိၣ်တီဒုးန့ၣ်မ့ၢ်ဝဲဒၣ်ဒ်အံၤ, အဝဲဒၣ် ခဲအံၤန့ၣ် သုးမီၤစိရိၤ အသုးဝဲၤလီၢ်ခိၣ်သ့ၣ်ဒိၣ်ကတၢၢ်လၢ နေပြည်တော် န့ၣ် အသုးဝဲၤလီၢ်ခိၣ်ဒိၣ်ကတၢၢ်လၢ နေပြည်တော် လၢမ့ၢ်ဝဲဒၣ် အဝဲဒၣ် ပသ့ၣ်ညါဝဲဒၣ်လၢ တိုင်းမှူး sorry ညိုဝင်းထွန်း မ့ၢ်နီၤ, လၢမ့ၢ်ဝဲ စကထ မ့ၢ်နီၤ, စကစ အဖီခိၣ် စကထ မ့ၢ်နီၤ, အဝဲ ညိုဝင်းထွန်း လၢအိၣ်လၢ နေပြည်တော် ဒီးအဝဲဒၣ် သုးမီၤစိရိၤမုၢ်ထီၣ်ကလံၤထံးအသုးဝဲၤလီၢ်ခိၣ်သ့ၣ်လၢမ့ၢ်ဝဲဒၣ် တိုင်းမှူး စိုးမင်း န့ၣ် ဟ့ၣ်လီၤဝဲတၢ်ကလုၢ်တဲာ်တဲာ်ဖျုးဖျုး, ခီပညီမ့ၢ် online ဟ့ၣ်လီၤတၢ်ကလုၢ်အဝဲသ့ၣ်စုပူၤ, ဒီးအဝဲသ့ၣ် ဟ့ၣ်လီၤကဒီးတၢ်ကလုၢ်တဲာ်တဲာ်ဖျုးဖျုးဆူ BGF မီၤဆ့ၣ်သူးဒီးမီၢ်သိးအစုပူၤ လၢကဘၣ်ထီၣ်န့ၢ်က့ၤဝဲလဲၤခါတီၢ်စခါအံၤန့ၣ် တုၤလၢအန့ၢ် တန့ၢ်ဘၣ်တသ့ဘၣ်မ့ၢ်နီၤ, ကဘၣ်ထီၣ်ဝဲဒၣ်ဖဲလါ August အလၢာ် တုၤဃီၤလၢလါ August လါ September အခီၣ်ထံးတနွံန့ၣ် ကဘၣ်မ့ၢ်တၢ်လၢအစဲးခံကတၢၢ် ကဘၣ်ထီၣ်ဝဲတုၤလၢအန့ၢ်န့ၣ် အဝဲဆီၣ်သနံးဝဲဒၣ်ဒိၣ်ဒိၣ်မုၢ်မုၢ်တၢ်ဂ့ၢ်တၢ်ကျိၤတခါ, ဒီးတချုးပကလဲၤတၢ်ကစီၣ်ဘၣ်န့ၣ် အဝဲတၢ်ကဲထီၣ်သးတခါလၢသုးက့ခံန့ၣ် သုးမီၤစိရိၤဟဲခးဝဲဒၣ်မဟါကဝၤဟံၣ်ဒီးကဘီယူၤနီၤ လၢအဝဲကဲဝဲဒၣ် အဝဲသီသံခိၣ်ဖဲန့ၣ်မ့ၢ်နီၤ, ဒီးသီသံခိၣ်လၢအဝဲသုးက့ခံလၢဒီဖီခိၣ်ကီၢ်ဆၣ်တကပၤန့ၣ်ဖဲန့ၣ် ဒီးတၢ်ဘၣ်ဒိဘၣ်ထံးဒီးတၢ်ဟံၣ်ဃီဟးဂီၤအိၣ်ဝဲဒၣ်စ့ၢ်ကီးတစဲးတက့ၢ်မ့ၢ်နီၤ, အဝဲခီဖျိလၢတၢ်ကစီၣ်အီၤဒုးန့ၣ် ကွဲးလီၤဝဲ တစဲးတမှဲၤလီၤအဃိန့ၣ် နၣ်ရံၣ်နၢ်ဖီဒီးတၢ်ကဲထီၣ်သးခီၣ်ထံးခီၣ်ဘိတလၢတပှဲၤအဃိဒီး ယကပာ်ဖျါဒီးမ့ၢ်တၢ်ဂ့ၢ်ကီ သနာ်က့ဒီးတၢ်ဂ့ၢ်ဝဲန့ၣ် ဒီပုၢ်ဒီဝဲၢ်လၢသုးက့ခံဒီးပာ်စ့ၢ်ကီး အအဲၣ်ဒိးဝဲလၢပာ်ဖျါပာ်ဖျါန့ၢ်အီၤသ့မ့ၢ် သနာ်က့ ကမ့ၢ်ဝဲဒၣ်ဖဲမဟါကလါ July 22 သီအနံၤတနံၤန့ၣ် လၢ 21 သီ 22 သီအနံၤန့ၣ် သုးမီၤစိရိၤဟဲကွံာ်လီၤဝဲမ့ၣ်ပိၢ်တခါ ဖဲသုးက့ခံ ဒီဖီခိၣ်ကီၢ်ဆၣ်တကပၤမ့ၢ်နီၤ တီအူကီၢ်ရ့ၣ်တကပၤန့ၣ် လၢသီသံခိၣ်ဖဲဖဲန့ၣ်နီၤ သီသံခိၣ်ဒီးဆိကမိၣ်ပှၤအါဂၤလၢသုးက့ခံဒီးကလဲၤဘၣ်က့ၤဘၣ်အိၣ်မ့ၢ်နီၤ ဒီးတၢ်လီၢ်ထီၣ်ထီသ့ၣ်တဖၣ်နီၤ နီၢ်ဘူၣ်ဘီကစၢ်သီသံခိၣ်တၢ်လီၢ်ဖဲန့ၣ် ဖဲန့ၣ်ကွံာ်လီၤဝဲပှၤဟံၣ်တဘၣ်ဒိဝဲဒၣ်မ့ၢ်နီၤ ဒီးပှၤလၢအဘၣ်ဒိစ့ၢ်ကီးဒီးတမ့ၢ်ပှၤလၢအယံၤဘၣ် အဘူးတထံၣ်ဒီးယၤစ့ၢ်ကီးလီၤမ့ၢ်နီၤ လၢအဘူးတကပၤန့ၣ် ဒ်လဲၣ်ဒ်လဲၣ်အီၤဒီးအဝဲန့ၣ် သုးမီၤစိရိၤတၢ်ဖံးတၢ်မၤမ့ၢ်နီၤ ပကလဲၤကဒီးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒီပုၢ်ဒီဝဲၢ်လၢတဟါညါအံၤအဂီၢ်န့ၣ်လီၤ. တၢ်ကစီၣ်ခိၣ်တီဒုန့ၣ် မ့ၢ်ဝဲ ဧရာဝတီ Times အတၢ်ကစီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဒီး တံာ်တာ်ဒီးတံာ်တာ်နၣ်ရံၣ် 10 ဘျဲၣ်လံဖိးလီၤဝဲန့ၣ် ခီဖျိလၢ မုၢ်ဆါန့ၣ် ယလဲၤတၢ်မၤအံၤအဃိန့ၣ်မ့ၢ်နီၤ ယလဲၤတၢ်မၤဖဲပာ်လီၤတၢ်ကစီၣ်ဝံၤဒီး ယလဲၤဒၣ်တၢ်မၤ ယတၢ်မၤခါန့ၣ် ကွၢ်လၢဘၣ်သးအိၣ်လီၤနီၤ ကွၢ်လၢယဘၣ်သးလဲၤဒီးယလဲၤသ့လီၤ သနာ်က့န့ၣ် အဝဲယတၢ်ဆၢကတီၢ်ဒီးယဟံးဝံၤဒီးယလဲၤတၢ်မၤဝံၤဟဲက့ၤဒီးခဲအံၤန့ၣ် တဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ တၢ်ဂ့ၢ်ခိၣ်တီန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်ဒ်အံၤဝဲဒီပုၢ်ဒီဝဲၢ်မ့ၢ်နီၤ ဒ်တၢ်ဂ့ၢ်ကွဲးဝဲအသိးဒီးယတဲလီၤမ့ၢ်နီၤ လဲၤခါတီၣ်စခါ လၢတၢ်ကဘၣ်ထီၣ်မၤန့ၢ်က့ၤဝဲအဂီၢ် သုးမီၤစိရိၤ သုးမီၤစိရိၤ ဆီၣ်သနံးဝဲဒၣ် သုးမီၤစိရိၤဆီၣ်သနံးဝဲဒၣ် BGF မီၤဆ့ၣ်သူးဒီးမီၢ်သိးန့ၣ်လီၤ တဲဝဲဒၣ်. ဘၣ်ဆၣ်သနာ်က့ BGF သုးဖိတဖၣ်လၢကဘၣ်ထီၣ်လဲၤခါတီၣ်အဂီၢ် ပျံၤတၢ်ဖုးတၢ်လၢာ်လံန့ၣ်လီၤ ကွဲးလီၤဝဲဒ်န့ၣ်မ့ၢ်နီၤ. တၢ်တခါဒီးပှၤဆီၣ်သနံးဘၣ်နီၤ ခီဖျိပှၤဒုးအီၣ်ဒုးအီနၤခါ ပှၤမှံနၤခါဒီးနသဲးကကါဒီးနီၤ တုၤလၢပှၤမၢနၤတဘၣ်မၤလီၤမ့ၢ်နီၤ. သနာ်က့ဒီး ကွၢ်လၢန့ၣ် ကွၢ်လၢကျိၣ်စ့ဒီးနပှၤကလုာ်န့ၣ် မ့ၢ်တၢ်လၢအရ့ဒိၣ်ဖဲလဲၣ်ဒီး ဒိးသန့ၤအသးလၢအဝဲသ့ၣ်စုပူၤလီၤ တၢ်စၢဖျါလီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ အဝဲကီၢ်ဆၢရၤမတံအဝ့ၢ် အကပၤ တၢ်လီၢ်လၢအရ့ဒိၣ်ဝဲဒၣ်လၢဒုးယၤရဲၣ်ကျဲၤအလီၢ်တၢ်လီၢ်တတီၤလၢအမ့ၢ်ဝဲဒၣ်လဲၤခါတီၣ်တၢ်ဝဲတၢ် ပှၤအါဂၤကသ့ၣ်ညါလံမ့ၢ်နီၤ. တၢ်ကစီၣ်ကိးမုၢ်ဟါဒီး လဲၤခါတီၣ်ပာ်ကိးမုၢ်ဟါဒီးမ့ၢ်နီၤ. ခီလဲၤခါတီၣ်စခါတၢ်ဒုးခဲမံၤဟူမ့ၢ်နီၤ ဒ်ညါန့ၣ် အူကြ့ၣ်ထၣ်မ့ၢ်ဧါ အခဲလဲၤခါတီၣ်မ့ၢ်နီၤ လဲၤခါတီၣ်တၢ်လူၢ်အံၤ KNU စုဒုၣ်စုတီၤဖီလာ် KNLA ခီဘရၤသုးကျိၤ ဒီးသုးက့ဃု ဒီး သုး အဝဲ သုးပာ်ဖှိၣ်တဖၣ်မ့ၢ်နီၤ KNLA ခီဘရၤသုးကျိၤသုးပာ်ဖှိၣ်တဖၣ် လၢအထီၣ်မၤန့ၢ်တ့ၢ်ဝဲဒၣ် အဝဲဒၣ်လဲၤခါတီၣ်စခါအံၤ ဖဲလါ July အသီ 20 2023 အံၤန့ၣ် စခါဝဲအံၤ လၢသုးမီၤစိရိၤ တၢ်လိၣ်ဘၣ်က့ၤအဂီၢ် BGF မီၤဆ့ၣ်သူးဒီး မီၢ်သိးကဘၣ်တၢ်ဟ့ၣ်လီၤဝဲမူဒါလၢကဘၣ်ထီၣ်က့ၤဝဲတုၤအန့ၣ်အဂ့ၢ်န့ၣ်လီၤ. တၢ်ဂ့ၢ်န့ၣ်ကွဲးဒ်န့ၣ် ဒီးတၢ်ဂ့ၢ်လၢအဝဲတကထၢန့ၣ်ကွဲးလီၤဝဲဒ်အံၤ, စကစ သုးမီၤစိရိၤသုးဖိဒီး BGF တဖၣ်ပာ်ဖှိၣ်ထီၣ်အသးဒီး လၢဟီၣ်ခိၣ်မဲာ်ဖံးခိၣ်တၢ်ဒုးမ့ၢ်ဂ့ၤ, ထိထီၣ်သုးကျိၤလၢဟီၣ်ခိၣ်မဲာ်ဖံးခိၣ်တၢ်ဒုးမ့ၢ်ဂ့ၤ, အဝဲဒၣ်တၢ်ခးစိကျိဖးဒိၣ် မျိာ်ဖးဒိၣ်သ့ၣ်တဖၣ်စုတံၢ်လီၤဝဲမ့ၢ်ဂ့ၤ, ကဘီယူၤတၢ်ဟဲခးလီၤတၢ်မ့ၢ်ဂ့ၤ, ကဘီယူၤတၢ်ဟဲခးလီၤတၢ်မ့ၢ်ဂ့ၤ, ဟဲတၢၤလီၤမ့ၣ်ပိၢ်မ့ၢ်ဂ့ၤန့ၣ် စူးကါဝဲဒၣ်တၢ်သ့ၣ်တဖၣ်အံၤ ဘၣ်ဆၣ်သနာ်က့ ဂုာ်ကျဲးစၢးဝဲအဘျီတဖၣ်အဘျီ လၢကထီၣ်န့ၢ်ဘၣ်လဲၤခါတီၤအဂီၢ်န့ၣ် ဒ်ဂုာ်ကျဲးစၢးဝဲဒ်သိးကန့ၢ်က့ၤဝဲစခါအဂီၢ် တၢ်ဆၢကတီၢ်ယံာ်တ့ၢ်ဝဲဒၣ်တလါတီၢ်ပူၤလံ. ပမ့ၢ်ဒွးလၢလါယူၤလံအသီ 20 တုၤဃီၤဝဲဒၣ်ဆူလါအီကူးခဲအံၤ 20 ဘျဲၣ်လံမ့ၢ်နီၤ, တလါဘျဲၣ်တီၢ်လံန့ၣ် ဘၣ်ဆၣ်သနာ်က့ ဟဲကးဝဲဒၣ်တၢ်လူၢ်ခီၣ်ထံးတန့ၢ်နီတစဲးဒံးဘၣ်န့ၣ်လီၤ. ဟဲကးဝဲဒၣ်တၢ်လူၢ်ခီၣ်ထံးတန့ၢ်ဒံးဘၣ်န့ၣ်လီၤ. တဲဝဲဒၣ် တလါတီၢ်ပူၤတၢ်ဒုးကတီၢ်အံၤ သုးမီၤစိရိၤအစုဒုၣ်စုတီၤအဖီလာ် BGF တဖၣ်သံအါဒိၣ်န့ၢ်ဒံးသုးမီၤစိရိၤအသုးမုၢ်သုးတဖၣ်လီၤ. ဘၣ်ဆၣ်လၢတၢ်ကဘၣ်ထီၣ်က့ၤဝဲစခါ လဲၤခါတီၤကိတုၤအန့ၣ်အံၤန့ၣ် ဖဲလါအီကူးအလၢာ် တုၤဖဲလါယူၤလံ ထီၣ်တနွံန့ၣ် ကဘၣ်ထီၣ်က့ၤဝဲတုၤအန့ၣ် BGF မီၤဆံၣ်သူးဒီး မီၢ်သိးကဘၣ်ဟံးမူဒါတုၤလီၤတီၤလီၤန့ၣ်လီၤ. လၢတၢ်န့ၣ်အဃိ BGF ပူၤမီၢ်သိးဒီးဆံၣ်သူးအပှၤသုးဖိတဖၣ်ပျံၤထီၣ်တၢ်ဒိၣ်ဒိၣ်ကလဲာ်လံန့ၣ်လီၤ. တဲဒၣ် ရၤမတံဝ့ၢ် ပှၤလၢအအိၣ်ဘူးဘၣ်ဒီးရ့ဘၣ်ဒီး BGF သုးဖိတဖၣ် စံးဘၣ်ခူသူၣ်ဝဲတၢ်ကစီၣ်အံၤဆူ အ့ၣ်ယၣ်ဝ့ၤဒံထါတၢ်ကစီၣ်သန့စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ဒ်လဲၣ်ဂ့ၤဒ်လဲၣ်ဂ့ၤ သုးမီၤစိရိၤခိၣ်နၢ်တဖၣ်လၢတၢ်လိၣ်ဘၣ်က့ၤဝဲဒၣ်လဲၤခါတီၤစခါအဂီၢ် နဲၣ်လီၤဝဲဂ့ၢ်ဂီၢ်အူကိၢ်ကိၢ်လၢာ်လၢာ်ဆူ BGF မီၤဆံၣ်သူး ဒီးမီၢ်သိးအစုပူၤလီၤ. ချစ်တာ မေတ္တာလေးများ ချစ်လေးများ ချစ်သူပိုင် တၢ်တဖၣ်န့ၣ် အဝဲ worry သးဖဲန့ၣ်မ့ၢ်နီၤ. အဃိန့ၣ် ကဘၣ်မၤဝဲတုၤလၢန့ၣ်လီၤမ့ၢ်နီၤ. တၢ်ကမၤန့ၢ်က့ၤလဲၤခါတီၤအဂီၢ် BGF တဖၣ်ဂုာ်ကျဲးစၢးဟ့ၣ်လီၤအသးသပှၢ်ကတၢၢ် တူၢ်သံအသးဖးအါလံ. တူၢ်သံအသးဖးအါလံ. သုးမီၤစိရိၤတကပၤနီၤ ဟဲခးလီၤစၢၤစ့ၢ်ကီးတၢ်ဒီးကဘီယူၤ ဒီးစုလီၤမ့ၣ်ပိၢ်ဒီးကဘီယူၤန့ၣ် ဖဲလဲၤခါတီၤတၢ်ဒုးအံၤန့ၣ် ပှဲၤထီၣ်ဝဲဒၣ်ဃုဘျီလံ. ဘၣ်ဆၣ်သနာ်က့ လဲၤခါတီၤတလီၤဝဲဒံးဘၣ်. လၢတၢ်န့ၣ်အဃိ BGF သုးတဖၣ်လၢကဘၣ်ထီၣ်ခးကဒီး လဲၤခါတီၤအဂီၢ် ပျံၤထီၣ်တၢ်လံန့ၣ်လီၤ. တဲဝဲဒၣ် တနီၤအ့ၣ်လိာ်သးဒီးအဖိမါ, တနီၤတဲအါလိာ်သးဒီးမိၢ်ဒီးပၢ်ဒီးပုၢ်ဒီးဝဲၢ်, တနီၤပာ်တၢ်အဲၣ်တီလီၤမုၢ်လီၤဖးဖိမါတနီၤ, ဒီးတၢ်အဲၣ်တီပိာ်မုၣ်တနီၤ ဟးထီၣ်သဒၣ်ကွံာ်အဟံၣ်ဖိဃီဖိဒီးလဲၤထီၣ်က့ၤဆူဝ့ၢ်ဘီကီး, ဒီးပာ်လီၤတ့ၢ်တ့ၢ်ဝဲလၢတၢ်ဂ့ၢ်ဝဲအံၤန့ၣ် ဒီပုၢ်ဝဲၢ်လၢအဟူးဂဲၤလၢ BGF အကျါတဂၤ ဒီးလၢတအဲၣ်ဒိးပာ်ဖျါအမံၤဘၣ် တဲဖျါဝဲတၢ်ဂ့ၢ်နီၢ်ကီၢ်လီၤ. ဒီးယကတဲပၠးသုတကဲးမ့ၢ်နီၤ, သနာ်က့န့ၣ် ယတကိးမံၤကိးသၣ်အီၤဘၣ်မ့ၢ်နီၤ. အဝဲတဲဒၣ်ယၤမဟါကန့ၣ် တဲဒၣ်ယၤလၢဖျၢၣ်လၢပိၢ်လီၤမ့ၢ်နီၤ. သနာ်က့န့ၣ် အဝဲလဲၤန့ၢ် Facebook account ဒ်လဲၣ် တဲနီတမံၤအီၤမ့ၢ်နီၤ. သနာ်က့ဒီး ယတဲဒၣ်ဒီးလီၤ, ယတဲဒၣ်ဒီးခိၣ်တီယဆိကမိၣ်န့ၣ်အီၤဒ်န့ၣ် အဝဲ ယဆိကမိၣ်လၢအကဲပှၤတဂၤဂၤဒီးကိးဖိ တၢ်အါတက့ၢ်န့ၣ် ပှၤကိး ပှၤမ့ၢ်ကိးယၤဖိန့ၣ် ယမ့ၢ်ချုးမးယဖီၣ်လီၤမ့ၢ်နီၤ, ယမ့ၢ်တချုးတဖီၣ်ဘၣ်. ဒီးတဲပၠးယၤတၢ်ဂ့ၢ် ဒီးတဲယၤခဲအံၤန့ၣ် တဲဝဲဒၣ် အတၢ်ပိာ်မုၣ်ဒီးအတခွါ ဒီးအမိၢ်န့ၣ် ပာ်တီၢ်က့ၤအီၤလံ ဒီးလဲၤထီၣ်သဒၣ်လၢဘီကီးမ့ၢ်နီၤ. အဝဲအိၣ်တၢ်လီၢ်န့ၣ် ယတကိးထီၣ်မံၤဘၣ်မ့ၢ်နီၤ, ယမ့ၢ်ကိးဒီး ဘၣ်ထီၣ်ပှၤကၠီလီၤဃီၤလီၤကဲ. သနာ်က့ဒီး လၢကျိၤလၢကျါန့ၣ် ဃုကျဲယံမ့ၢ်နီၤ. အဝဲအသကိးဒီး လၢအပူၤကွံာ်န့ၣ် အဝဲလီၤမူဒါလဲၤဝဲလၢဆူသုးက့ယဲၢ်, လဲၤဝဲလၢသုးက့ယဲၢ်တကပၤဒီး အဝဲ အသုးယဲၢ်တယဲၢ်တီၢ်ပူၤန့ၣ် တဲဝဲဒၣ်အပှၤန့ၣ်အိၣ်တီၢ်လွံၢ်ဂၤလီၤ. အိၣ်တီၢ်လွံၢ်ဂၤ အဝဲဟဲက့ၤခဲဒီး ဘၣ်အဝဲလဲၤခးဝဲလၢခါတီၤန့ၣ် လဲၤဝဲတဝီလံ. ဘၣ်ဆၣ်သနာ်က့န့ၣ် အဝဲလဲၤဝဲလၢပျ့ၣ်ကူၣ်လါမ့ၢ်နီၤ, ခီပညီန့ၣ် ပှၤခးကျိအဒိၣ်ဝဲၤကျိၤ တဝီညါတၢ်ရဲၣ်တၢ်ကျဲၤန့ၣ် ဘၣ်တၢ်ကဘၣ်ဆှၢအီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် တဲဝဲဒၣ် အသမုၣ်သကိးတနီၤန့ၣ် အ့ၣ်လီၤဝးလိာ်သးဒီးဟံၣ်ဖိဃီဖိဒီဒူၣ်လံ. အ့ၣ်လိာ်သးဝးလိာ်သး ဒီး အဝဲ ပှၤလၢအသးစၢ် အါတက့ၢ်ပှၤသးစၢ်ဖိအါမ့ၢ်နီၤ, အဝဲသ့ၣ်ကျါစ့ၢ်ကီးန့ၣ် လီၤမုၢ်လီၤဖးဒီးတၢ်အဲၣ်တီအိၣ်ဝဲစ့ၢ်ကီး ဒီးအဝဲဒၣ်က့ၤဃုကျဲ တနီၤ ဃုကျဲဒီး ယဲဒ်ယတဲအီၤလၢတၢ်ကူၣ်သ့လီၤ. သနာ်က့ယတဲအီၤ နမ့ၢ်ဟဲက့ၤပာ်ဖှိၣ်က့ၤသးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် နစုကဝဲၤပာ်မ့ၢ်ဂ့ၤ တပာ်မ့ၢ်ဂ့ၤ နဟဲက့ၤကျဲလၢတၢ်ကပီၤအကျဲ ဒီးဟဲက့ၤလၢပှၤကလုာ်အအိၣ်န့ၣ် ပှၤတူၢ်လိာ်နၤလီၤ, ပှၤတမၤသံနၤဘၣ်. ခီပညီနဟဲက့ၤအီၤ သုးန့ၣ်အိၣ်ဒီးတၢ်သိၣ်တၢ်သီလီၤမ့ၢ်နီၤ. ဒီးအဝဲတဲအါဒီးယၤန့ၣ် အကအိၣ်နီၢ်မ့ၢ်န့ၣ် 20 ဘျဲၣ် ကအိၣ်ဃၣ်ဃၣ်မ့ၢ်နီၤ. ဒီးအဝဲတဲယၤ တၢ်အိၣ်သးတဂ့ၤဘၣ်နီၤ, အဝဲဘၣ်လီၤလၢပှၤဟဲသီၣ်နီၤ, ဒီးပှၤသီၣ်မံပဲၣ်မံပဲၣ်မ့ၢ်နီၤ, ခီပညီပှၤတဲအါသီၣ်လၢပှၤမၢပံးမ့ၣ်အူ မံကၠိပ့ၣ်နီၤ, အဝဲပံးမ့ၣ်အူဖဲန့ၣ်မ့ၢ်နီၤ, ဒီးအဝဲ ထဲးအံၤ message လၢဘါအံၤတဖျၢၣ်လီၤမ့ၢ်နီၤ. တၢ်ဂ့ၢ်ဝဲန့ၣ် တဲပၠးဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် ဒ်လဲၣ်ဒ်လဲၣ်အီၤဒီး တၢ်ဝဲကညီတဂၤတဂၤန့ၣ် ကဃုဝဲကျဲမ့ၢ်နီၤ. သနာ်က့ဝၤတၢ်ဖၠးယၤ ဒီးအဝဲဖၠးဒ်ယတယာ်တဘၣ်ဘၣ်. သနာ်က့ဒီးဒ်အဝဲတဲတဲသိးတဲဝဲလီၤမ့ၢ်နီၤ. သနာ်က့ဒီး ယဲန့ၣ်တဲအီၤလၢတၢ်ကူၣ်သ့လီၤပူၤလီၤ, တဲအီၤလၢတၢ်နီတမံၤဘၣ်. ကျဲမ့ၢ်ဂ့ၤလၢမ့ၢ်ပူၤဖျဲးဒီး မ့ၢ်ဘၣ်သးလဲၤဖံးအီၣ်မၤအီၣ်လၢဘီကီးဃုကျဲမ့ၢ်ဘၣ်လဲၤသ့, ယအဲၣ်ဒိးတဲဒ်န့ၣ် ဒီပုၢ်ဝဲၢ်သ့ၣ်တဖၣ် လၢအမၤတၢ်လၢသုးမီၤစိရိၤစုဒုၣ်စုတီၤဖီလာ်န့ၣ် အမ့ၢ်ဘၣ်ဘျုးဘၣ်ဖှိၣ်လၢသုဂီၢ်မ့ၢ်အိၣ်ဒီးစဲးမၤန့ၣ် မ့ၢ်ဧါ, ဘၣ်ဘျုးဘၣ်ဖှိၣ်လၢသုဂီၢ်မ့ၢ်တအိၣ်ဒီးဃုကျဲလၢအဂၤ, သုမ့ၢ်ဟဲက့ၤလၢကညီတၢ်ပၢၢ်ဆၢအပူၤသ့ၣ်သ့ၣ် မ့တမ့ၢ်ဒီးသုဟးထီၣ်က့ၤလၢ တၢ်ဖံးတၢ်မၤသ့ၣ်တဖၣ်န့ၣ် လၢတတၢတနါဘၣ်သ့ၣ်တဖၣ်န့ၣ်ဒီး လဲၤဖံးလဲၤမၤအီၣ်က့ၤလၢတၢ်ဖံးတၢ်မၤလၢအဂၤသ့လီၤ. တၢ်လၢပှၤဟီၣ်ခိၣ်ဖိန့ၣ်အိၣ်ဒီးတၢ်ခွဲးတၢ်ယာ်လီၤ. သးနီၢ်ကစၢ်ဒီးတၢ်ဃုထၢန့ၣ်အိၣ်စ့ၢ်ကီးလီၤ. တမ့ၢ်လၢပကဘၣ်အိၣ်မူလၢပှၤဖီၣ်ပျံၤလၢပဖီလာ်ဒီးပကဘၣ်ကဲကုၢ်ပှၤညီဒ်တမ့ၢ်စ့ၢ်ကီးဘၣ်မ့ၢ်နီၤ. ကျဲလၢအဂ့ၤဒီဒူၣ် ပမ့ၢ်တအဲၣ်ဒိးဖီၣ်လီၤစုကဝဲၤဘၣ် တမၤလီၤတၢ်နီတမံၤဘၣ်. သနာ်က့သ့ မ့ၢ်သးဆါသုးမီၤစိရိၤဒီး ဟဲက့ၤဖီၣ်ထီၣ်စုကဝဲၤဒီး ပှၤပၢၢ်ဆၢတၢ်ဖိဒီး က့ၤထီဒါက့ၤသ့, မ့တမ့ၢ်ဒီးဟးထီၣ်က့ၤဒ်ကမျၢၢ် ဟးပလဲၤက့ၤသးလၢတၢ်မၤတတၢတနါလၢ တၢ်ဘၣ်ဆီၣ်တံၢ်မၤနၢၤ အီၣ်တၢ်လၢပှၤကပၢၤထံ ပှၤသွံၣ်ထံ ဒီးပှၤတၢ်စိတၢ်ထုးဖီခိၣ်သ့ၣ်တဖၣ်န့ၣ် ဟးဆှဲးအီၤဒီးဂ့ၤစ့ၢ်ကီးန့ၣ်လီၤ. Okay ပကဆဲးကဒီးတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ. ဒီး တၢ်ဂ့ၢ်န့ၣ်က့ၤကွဲးထီကဒီးအီၤဒ်မ့ၢ်နီၤ. တၢ်ကမၤန့ၢ်က့ၤလဲၣ်ခၣ်တီၤဂီၤ BGF တဖၣ်ဂုာ်ကျဲးစၢးဟ့ၣ်လီၤသး တဘျီဘၣ်တဘျီမ့ၢ်နီၤ. လၢတၢ်ဂ့ၢ်တၢ်ကျိၤဝဲအံၤအဖီခိၣ်န့ၣ် ဟံၣ်ဖိဃီဖိတၢ်အ့ၣ်လိာ်ဝါလိာ်အိၣ်ဝဲ တအဲၣ်ဒိးလဲၤခးဝဲလၢၤဘၣ်မ့ၢ်နီၤ. အဂ့ၢ်ပိာ်ထွဲထီၣ်သးနီၤ. ဒီးတၢ်ကွဲးကဒီးဝဲဒၣ်ဒ်လဲၣ်နီၤ လဲၣ်ခၣ်တီၤ အဝဲတၢ်ဝဲတၢ်စခါကိအံၤ အပူၤကွံာ်သုးမီၤစိရိၤ စကခ ခမရ 2 တချုးဒံးလၢ ခမရ 2 ဟဲဆီလီၤဘၣ်အခါန့ၣ် BGF ဆီလီၤသးအိၣ်မ့ၢ်နီၤ. ဖဲတၢ်ထီၣ်ခးဝဲလဲၣ်ခၣ်တီၤအခါန့ၣ် BGF န့ၣ် စံၣ်တဘျီဃီလီၤ တလ့ၣ်ဆိလၢပှၤမဲာ်ညါလံ. ဖဲန့ၣ်အခါန့ၣ် အဝဲသုးမီၤစိရိၤလၢဟဲထီၣ်ဆီလီၤသးဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ်မ့ၢ်နီၤ. အမ့ၢ်ဝဲဒၣ် အဝဲမ့ၢ်ဒၣ်သုးမီၤစိရိၤ ခမရ 2 မ့ၢ်နီၤ ဒီး ခမရ 118 မ့ၢ်နီၤ ခီပညီန့ၣ် ခမရ 2 ဒီး ခမရ 118 အသုးရ့ၣ်ခံဘ့ၣ်န့ၣ် အသုးနီၣ်ဂံၢ်ကအိၣ်ဝဲပှၤကညီ 60 ဂၤ အဝဲပာ်ဖှိၣ်သးမ့ၢ်နီၤ ခီပညီန့ၣ် ကအိၣ်ဝဲသုးဒ့ခံဒ့ညါမ့ၢ်နီၤ တၢ်ခွဲးခံဘ့ၣ်ပာ်ဖှိၣ်န့ၣ် အဝဲပှၤကညီ 60 ဂၤ ဒီးအဝဲသ့ၣ်ထီၣ်ဆီလီၤပာ်စၢၤသးဖဲ တၢ်လီၢ်ဖဲ KNLA Cobra သုးပာ်ဖှိၣ်ထီၣ်မၤန့ၢ်တ့ၢ်ဝဲဒၣ်လဲၣ်ခၣ်တီၤစခါန့ၣ် ဒီးတၢ်ဆၢကတီၢ်ဖဲ KNLA Cobra သုးကျိၤဒီးသုးပာ်ဖှိၣ်ထီၣ်မၤန့ၢ်ဝဲလဲၣ်ခၣ်တီၤစခါန့ၣ် သုးမီၤစိရိၤ ခမရ 2 နီၤ ခမရ 2 အသုးရ့ၣ်ခိၣ်တၢခံခံဂၤလၢာ်န့ၣ် အဝဲသ့ၣ်စံၣ်မ့ၢ်နီၤ စံၣ်ဒီးပာ်တ့ၢ်က့ၤအပျဲၢ်အဃိ အဝဲသ့ၣ်က့ၤစံၣ်ဝဲလၢဝ့ၢ်ပူၤ ဘၣ်တၢ်လူၤဖီၣ်က့ၤအဝဲသ့ၣ်လၢသုးမီၤစိရိၤခိၣ်နၢ်သ့ၣ်တဖၣ်ဒီး ဆၢကတီၢ်ခဲအံၤဘၣ်တၢ်ဒုးနုာ်လီၤဆူဃိာ်ပူၤလံန့ၣ်လီၤ. တၢ်ထီၣ်မၤန့ၢ်စခါဝံၤ သုးမီၤစိရိၤကဒိးန့ၢ်ဘၣ်ကဒါက့ၤဝဲအဂီၢ်န့ၣ် လၢကဒိးန့ၢ်ဘၣ်က့ၤဝဲလဲၣ်ခၣ်တီၤစခါအဂီၢ်န့ၣ် BGF ဒီးသုးမီၤစိရိၤတဖၣ် ဟဲထီၣ်ခးကဒါဝဲတဘျုးဘျီ စးထီၣ်လၢအဝဲဒၣ် အဝဲ စးထီၣ်မးလၢလါအီးကထိဘၢၣ် ဒီးလါအီကူးအတီၢ်ပူၤန့ၣ် တဲဝဲဒၣ် အဝဲလၢတၢ်ဒုးအဆူၣ်ကတၢၢ်ဖဲသၢနံၤတနွံ လၢခီလီၤဆူလါအီကူးအပူၤန့ၣ် တၢ်ဒုးကတီၢ်ဖဲန့ၣ် BGF အသုး ဒီးသုးမီၤစိရိၤဒီး BGF အသုးခိၣ်လၢအမ့ၢ်ဝဲဒၣ် သဲၣ်မ့အူ သဲၣ်မ့သူ sorry သဲၣ်မ့သူ ဒီးသုးခိၣ်စိတဂၤ ဒီးအပှၤခဲလၢာ် 15 ဂၤ ဘၣ်သံဝဲဒၣ်ဖဲလဲၣ်ခၣ်တီၤတၢ်ဒုးန့ၣ်လီၤ. လၢတၢ်ကဘၣ်ထီၣ်က့ၤ လဲၣ်ခၣ်တီၤအဂီၢ် သုးမီၤစိရိၤသုးတဖၣ်အဂံၢ်အဘါတလၢတလီလၢၤဘၣ်. ခီဖျိလၢကီၢ်ဒီတဘ့ၣ်တၢ်ခးတၢ်ဒုးအိၣ်ဝးတရံးအဃိ သုးမီၤစိရိၤသ့ၣ်တဖၣ်ထံၣ်ဝဲဒၣ်လၢ BGF တကပၤအဂံၢ်အဘါအိၣ်ဒံးဝဲ အိၣ်ဒံးဝဲဖဲဟီၣ်ကဝီၤတၢ်လီၢ်ဖဲန့ၣ် အိၣ်ဒံးဝဲအါအဃိ သုးမီၤစိရိၤတဖၣ်မၢလီၤဝဲ BGF ကဘၣ်ထီၣ်ဟံးဝဲမူဒါ ဒီးထီၣ်ဟံးန့ၢ်က့ၤလဲၣ်ခၣ်တီၤတုၤအန့ၣ်န့ၣ်လီၤ. ဆၢကတီၢ်ခဲအံၤ BGF တဖၣ်တအဲၣ်ဒိးဟဲထီၣ်ခးစ့ၢ်ကီးလၢၤဘၣ် ခီဖျိလၢပျံၤလၢအဝဲသ့ၣ်ကသံစ့ၢ်ကီးန့ၣ်လီၤ. ဘၣ်ဃးဒီးလဲၣ်ခၣ်တီၤစခါတၢ်ဂ့ၢ်အံၤ BGF မီၤဆ့ၣ်သူး လဲၤဃ့တၢ်ဟ့ၣ်ကူၣ်ဆူ KNU ခိၣ်နၢ်လၢအမၤသကိးတၢ်ဒီးအီၤအိၣ်သ့ၣ်တဖၣ်အအိၣ် ဒီးလဲၤညံးနါဝဲတၢ်ဂ့ၢ်အိၣ်ဝဲစ့ၢ်ကီးန့ၣ်လီၤ. ဒီးတၢ်ကဟ့ၣ်ဂံၢ်ဟ့ၣ်ဖးအီၤအကျဲအဂီၢ် လဲၤဃ့ဝဲဒၣ်တၢ်ဟ့ၣ်ကူၣ်န့ၣ်လီၤ. တဲဒၣ် ဃ့ဝဲဒၣ်တၢ်ဟ့ၣ်ကူၣ်န့ၣ်လီၤ. မ့မ့ၢ်လၢ BGF သုးဖိဒီး အဝဲ သုးဖိလၢ အဝဲအိၣ်လၢ KNU စုဒုၣ်စုတီၤဖီလာ်တနီၤ တၢ်သးလီၤပလိာ်တအိၣ်ဝဲဒၣ်ဒီး ဘၣ်ဃးလၢတၢ်ကလဲၤထီၣ်ခးဝဲလဲၣ်ခၣ်တီၤအဃိဘၣ်န့ၣ်လီၤ. ကဲထီၣ်တၢ်ဂ့ၢ်ကီဒိၣ်ဒိၣ်မုၢ်မုၢ်တခါလၢ ဆ့ၣ်သူးအတၢ်ဖံးတၢ်မၤအဖီခိၣ်လံန့ၣ်လီၤ. တဲဒၣ်မ့ၢ်နီၤ တၢ်ဂ့ၢ်ဝဲအံၤ KNDO ပှၤဃုတၢ်ကစီၣ်လၢဟူးဂဲၤဖဲဟီၣ်ကဝီၤ တၢ်ဘံၣ်တၢ်ဘၢတဂၤ ပာ်ဖျါထီၣ်စ့ၢ်ကီးဝဲတၢ်ဂ့ၢ်တခါဃီလၢတၢ်ဂ့ၢ်ဝဲအဖီခိၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်တၢ်ကန့ၢ်ဘၣ်က့ၤလဲၣ်ခၣ်တီၤအဂီၢ် သုးမီၤစိရိၤအသုးဝဲၤလီၢ်လီၢ်ခၢၣ်သးဒိၣ်ကတၢၢ်လၢအအိၣ်ဝဲဒၣ်ဝ့ၢ်ခိၣ် အခိၣ်သ့ၣ်လၢအမ့ၢ်ဝဲ စကထ မူ ဒီးအခိၣ်အနၢ်လၢနေပြည်တော်တဖၣ် ဒ်အမ့ၢ်ဝဲဒၣ် စကထ မူ ညိုဝင်းစိုး ဒီး အဝဲဒၣ် သုးမီၤစိရိၤမုၢ်ထီၣ်ကလံၤထံး အစ့ၣ်တောင်တိုင်းစစ်ဌာနချုပ် တိုင်းမှူး ဒီးအိၣ်ဆီလီၤသးဖဲ မော်လမြိုင် စိုးမင်း ခံဂၤအံၤ တမ့ၢ်စိုးဝင်းမ့ၢ်နီၤ စိုးမင်းခံဂၤအံၤ ဘၣ်တၢ်ဟ့ၣ်လီၤတၢ်ကလုၢ်လၢ မင်းအောင်လှိုင် လၢစိုးမင်းဒီး ညိုဝင်းစိုးခံဂၤအံၤ ဟ့ၣ်လီၤကဒီးတၢ်ကလုၢ်ဆူ BGF မီၤဆ့ၣ်သူးဒီးမီၢ်သိးအစုပူၤန့ၣ်လီၤ. ဆၢကတီၢ်ခဲအံၤကျဲလၢခံကတၢၢ် ဒ်သိးကန့ၢ်ဘၣ်ဝဲလဲၣ်ခၣ်တီၤအဂီၢ် BGF သုးသ့ၣ်တဖၣ်မ့ၢ်ထီၣ်ခးဝဲန့ၣ် သုးမီၤစိရိၤသ့ၣ်တဖၣ်ကခးစၢၤဝဲဒီးကျိဖးဒိၣ်, တုၤဒၣ်လဲာ်လၢကထုးထီၣ်သူဝဲဒၣ်ကဘီယူၤ တကလုာ်ဃီလၢ သ့စ့းပယီၤပဒိၣ်ပၢတၢ်အစိၤဒီးစူၢ်ကံၤအစိၤ လၢအပှ့ၤတ့ၢ်ပာ်ဝဲကဘီယူၤဒုးသုး လၢ Russia အစုပူၤလၢအမ့ၢ် Su-30 ကဘီယူၤသ့ၣ်တဖၣ်အံၤန့ၣ် ကဟဲခးစၢၤတၢၤလီၤဝဲမ့ၣ်ပိၢ်န့ၣ် ပှၤလၢသုးတးတဘူးတယံၤတဂၤ လၢရ့ဒီးစ့ၢ်ကီး BGF သုးဖိတဂၤ ပာ်ဖျါထီၣ်ဒိးန့ၢ်ဘၣ်ဝဲတၢ်ကစီၣ်လၢပှဲၤဒီး ကတိၤပာ်ဖျါထီၣ်ဝဲတၢ်ဂ့ၢ်တခါဆူ အဝဲ Irrawaddy Times အတၢ်ကစီၣ်ပူၤစ့ၢ်ကီးန့ၣ်လီၤ. ပှၤလၢအမၤသကိးတၢ်ဒီး သုးမီၤစိရိၤ ချစ်သူ ဒီးမီၢ်သိးခံဂၤအံၤ စးထီၣ်လၢအထုးဖးက့ၤအသးဒီး DKBA တၢ်ကရၢကရိဝံၤအလီၢ်ခံ ဖဲကီၢ်ဆၢရၤမတံဟီၣ်ကဝီၤဝ့ၢ်မဲဆီးကွၢ်ဃီ ကီၢ်ဆၢကီၢ်ကၠီၣ်တဲၣ်ဒီးကီၢ်သူလ့ၤကီၢ်ဆၢန့ၣ် ပှၤခံဂၤအံၤ မၤဝဲမုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်လၢအဒိၣ်ကတၢၢ် ဒီးမံၤဟူသၣ်ဖျါ ဒီးမၤဝဲတၢ်တၤကျိၣ်တၤစ့ တၢ်မၤကူၣ်မၤကၤ တၢ်မူၤတၢ်ဘှီးသ့ၣ်တဖၣ်ဟီၣ်ကဝီၤ တၢ်ကိးသ့ၣ်ကိးဝၣ်လီၤတူာ် ဒီးတၢ်မၤဝဲပနံာ်တၢ်ကၤလၢအသူသ့ၣ်တဖၣ်ဒီး တၢ်သူတၢ်မူၤတၢ်ဘှီးသ့ၣ်တဖၣ်ဒိၣ်ဒိၣ်မုၢ်မုၢ်ဖဲတၢ်လီၢ်လၢကီၢ်ဆၢဒီး ရၤမတံဟီၣ်ကဝီၤပူၤ လၢအသ့ၣ်က့ၤပာ်ဖှိၣ်မၤသကိး တၢ်ဒီးန့ၢ်ဘၣ်ဝဲတၢ်ခွဲးတၢ်ယာ်လၢသုးမီၤစိရိၤအစုပူၤန့ၣ်လီၤ. အဝဲတၢ်ဂ့ၢ်န့ၣ်ကွဲးကတၢၢ်လီၤ. အဃိန့ၣ် ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲးမ့ၢ်နီၤ, အဝဲသုနၢ်ပၢၢ်ကရှဲလီၤယဆိကမိၣ်န့ၣ်မ့ၢ်နီၤ, ဘၣ်ဃးတၢ်ဂ့ၢ်ဝဲအံၤ ဒီးကကွၢ်စါမ့ၢ်နီၤ ကဆဲးဝဲဒၣ်လၢမဟါကၢန့ၣ် လၢတဲပာ်ဖျါဝဲဒၣ်လၢ အဝဲချစ်သူမၢလီၤတၢ်ဖိတၢ်လံၤတုၤန့ၣ်မ့ၢ်နီၤ, BGF အပှၤလၢ တစံးနဲၣ်တၢ်ဘၣ်အိၣ်မ့ၢ်နီၤ, တစံးနဲၣ်တၢ်ဘၣ်လီၤ, အစံးနဲၣ်ဘၣ်လၢဟဲတဲဝဲဒၣ်မ့ၢ် မ့ၢ်ပှၤမၤတၢ်အံၤ နတဟးတဲဖျါထီၣ်တၢ်မတၤမ့ၢ်နီၤ, တၢ်မၤနမၤမ့ၢ်လိၤဒီးလိၣ်ဝဲလၢမ့ၢ်ဧါ, ပတဲကီတၢ်အံၤကီအိၣ်ဝဲလၢမ့ၢ်ဧါ, နလဲၤပှ့ၤန့ၢ်အံၤကဘီယူၤအဘ့ၣ် 500, 600 နလဲၤခးဝဲမီၤစိရိၤ မတဂၤမးတတဲဘၣ်. လၢ KNU အတၢ်ခူသူၣ်ပူၤမ့ၢ် KNLA တၢ်ဖံးတၢ်မၤလၢအမၤဝဲဒၣ်လၢအဘံၣ်အဘၢလၢ တၢ်ဘၣ်ဘျုးလၢပှၤကလုာ်အအိၣ်ဒီဒူၣ် ပသ့ၣ်ညါပတတဲဘၣ်. တၢ်တသ့ၣ်တဖၣ်န့ၣ်တကြၢးတဲဘၣ်. တမံၤလၢမ့ၢ်တဘၣ်ဘျုးဘၣ်ဖှိၣ်လၢပပှၤကလုာ်အဖီခိၣ်ဘၣ်ဒီး တၢ်ကူၣ်ထီၣ်အၢထီၣ်လိာ်သးဖးလီၤအဖီခိၣ်ဒီး ပမ့ၢ်တဲလၢကဘၣ်တူၢ်လိာ်ယံၤမ့ၢ်နီၤ. အဝဲန့ၣ်ပတဲဖျါသ့ ဒီးတဖုဂ့ၤတဖုဂ့ၤ လၢအကူၣ်ထီၣ်တၢ်မ့ၢ်တလိၤဘၣ်န့ၣ် ပယကၠီတရီအခိၣ်လီၤယဲ. အကူၣ်ထီၣ်တၢ်မ့ၢ်လိၤ ကူၣ်ထီၣ်တၢ်မ့ၢ်ဘျၢအီၤဒ်န့ၣ် ယတတဲနီတမံၤဘၣ်နီၤ, လဲၤဒၣ်ဝဲ တၢ်ခူသူၣ်တၢ်ဂံၢ်တၢ်ဘါ လၢတၢ်ကဘၣ်ဘျုးပပှၤကလုာ်တၢ်ကဟုကယာ် တၢ်ဘံၣ်တၢ်ဘၢအဂီၢ်ပနၢ်ပၢၢ်သ့လီၤ. အဃိတၢ်န့ၣ် အဝဲဒၣ် အဝဲဒ်န့ၣ် အဝဲဟဲထဲး message အိၣ်ယံၤမ့ၢ် ဟဲထဲး message နာ်က့သ့ၣ် အ Facebook န့ၣ် block တံၢ်အဝဲမၤဝဲဒၣ် တလိၣ်နစါဘၣ် မ့မ့ၢ်လၢ အဝဲ Facebook န့ၣ် block တံၢ်ဃာ်ဝဲ ဒ်သိးပှၤမၤတသ့ တၢ်သ့ၣ်တဖၣ်န့ၣ် ဘီၣ်ဒံးမ့ၢ်နီၤ, မ့ၢ်ဘၣ်သးခွဲးကွၢ်န့ၣ် ခွဲးကွၢ်သ့လီၤ, တမ့ၢ်တၢ်ကီတၢ်နီတမံၤမ့ၢ်နီၤ. အဃိတၢ်န့ၣ် ကီၢ်ပယီၤဒီး USA န့ၣ် တၢ်ဂ့ၢ်သ့ပတီၢ်ခဲအံၤန့ၣ် အကွၢ်သိဒီးထံန့ၣ် တမ့ၢ်ဒ်သိးလၢ 1800 ကၠိလၢၤဘၣ်မ့ၢ်နီၤ. အဃိတၢ်န့ၣ် အဝဲ တၢ်သ့ၣ်တဖၣ်န့ၣ် လၢာ်ကလီခိၣ်နူာ်တၢ်ဆိကမိၣ်မ့ၢ်နီၤ, ဒီပုၢ်ဒီဝဲၢ် ယတအဲၣ်ဒိးမၤတံာ်တာ်ဘၣ်. သနာ်က့ဒီး အဝဲမ့ၢ်မတၤမတဂၤန့ၣ်ဒီး ကွၢ်စးသ့နီၤ, အခီခါမ့ၢ်တလၢာ်ထီၣ်မ့ၢ်အါဒီး မ့ၢ်ဘၣ်ပာ်ဒီး ယကွၢ်ဒီး တမ့ၢ်လၢတၢ်နီတမံၤယဘၣ်နီၤ. အဝဲတမ့ၢ်လၢအိၣ်လၢန့ၣ်ယဘၣ်, အိၣ်စ့ၢ်ကီးဒီးအိၣ်လၢ ယိၤကီၢ်ပူၤတပၤမ့ၢ်နီၤ. တၢ်ဂ့ၢ်ကီတအိၣ်ဘၣ်ဒီပုၢ်ဒီဝဲၢ် တၢ်ဘၣ်န့ၣ် OK ဒ်လဲၣ်ဒ်လဲၣ်အီၤဒီး တၢ်ကစီၣ်တၢ်ပာ်ဖျါတၢ်ဂ့ၢ်တၢ်ကျိၤမ့ၢ်နီၤ. OK တၢ်ဂ့ၢ်တၢ်ကျိၤလၢပာ်ဖျါဒီပုၢ်ဒီဝဲၢ်ဒီးဝံၤလံ, ဒီးတၢ်သ့ၣ်တဖၣ်လၢတၢ်ကဲထီၣ်သး ခါဆူညါ လါလၢသီလၢကဟဲအံၤန့ၣ် လၢပသုးမုၢ်သံၣ်ဘိသ့ၣ်တဖၣ် လၢတၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် တၢ်ဂဲၤဆၢထၢၣ်လၢပှၤကလုာ် တၢ်ဒီသဒၢတၢ်ဘၣ်ဘျုးသ့ၣ်တဖၣ် လီၤဆီဒၣ်တၢ်ဒ်မ့ၢ်ဝဲ KNLA မ့ၢ်နီၤ, KNLA, KNDO ဒီးခီပညီသုးကျိၤသုးပာ်ဖှိၣ်သ့ၣ်တဖၣ်န့ၣ်အီၤဒီး ဂုာ်ကျဲးစၢးလၢအဂ့ၤကတၢၢ်မ့ၢ်နီၤ, တၢ်လၢကဘၣ်ကွၢ်ဆၢၣ်မဲာ်ကဘၣ်သဂၢၢ် ဒီးအဂီၢ်န့ၣ်ဒီး ပဆှၢလၢ ပပှၤကလုာ်ခိၣ်နၢ်သ့ၣ်တဖၣ်လၢ မုၢ်အဖါတံၢ်သူဝဲသးစၢ်ကမျၢၢ်လၢအဲၣ်ဘၣ်ဝဲပပှၤကလုာ်သုးမုၢ်ဒိၣ် လၢဟ့ၣ်လီၤတ့ၢ်အသးလၢတၢ်ပၢၢ်ဆၢယံာ်တ့ၢ်လံအနံၣ် 70 သ့ၣ်တဖၣ် လၢအစၢၤအံၤန့ၣ် လၢပှၤလၢအိၣ်တ့ၢ် ဒီးမၤတၢ်ပၢၢ်ဆၢလၢတအိၣ်ဒီးတၢ်သူၣ်အ့ၣ်တဲာ်သးအ့ၣ် အိၣ်ဒီးတၢ်သူၣ်အ့ၣ်တဲာ်သးအ့ၣ်တဲာ် တၢ်ဂဲၤဆၢထၢၣ်တ့ၢ်တၢ်အံၤန့ၣ် မ်ပကသ့ၣ်နီၣ်ဝဲသ့ၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. OK လၢသုတၢ်စူၢ်တၢ်နာ်အဖီခိၣ်လီၤမ့ၢ်နီၤ, အဝဲန့ၣ် ဒီပုၢ်ဒီဝဲၢ် OK ကိးဂၤဒဲး, ဂီၤနံၤဟါနၤလၢအဂ့ၤ ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် နၤလၢအဂ့ၤကိးဂၤဒဲး တၢ်ဘျုးန့ၣ်လီၤ.